ကဲ ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤအီၤဒ်န့ၣ်နီၤ အဝဲတၢ်မၤပျၢ်အဃိဒီး ဒီပုၢ်ဒီဝဲၢ်တနီၤနီၤဒုး ဆှၢန့ၢ်အတၢ်ဂ့ၢ်ဒုးအိၣ်တနီၤ ဘၣ်ဃးဝဲဒၣ်တၢ်ဂ့ၢ်ဒုးပှၤကသ့ၣ်ညါထွဲလံနီၤ တၢ်ဆၢကတီၢ် တၢ်ကစီၣ်သ့ၣ်တဖၣ်ရၤလီၤအသးဒုးန့ၢ်ဝဲတကၠိၢ်ဖိလံ ဒီးတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဒုးဟးထီၣ်ဝဲဒၣ်လၢ page တဘျုးခါတၢ်ကစီၣ်ပူၤလီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်လၢ ကတဲပၠးဒီပုၢ်ဒီဝဲၢ်ခဲဒုးန့ၣ် ကမ့ၢ်ဝဲတၢ်ဂ့ၢ်တၢတခါန့ၣ်နီၤ လၢ KNLA သုးဝဲၤလီၢ်ခိၣ်သ့ၣ်လၢအိၣ်သူၣ်လီၤသးဖဲသူမှဲနံၤ လၢပသ့ၣ်ညါဝဲလၢသုးက့နွံတၢ်ပၢဟီၣ်ကဝီၤဖဲသ့ၣ်ဘ့ၣ်ထၣ်န့ၣ် ဘၣ်တၢ်ဟဲတၢၤလီၤဝဲဒၣ်ဒီး ကိးဝဲဒၣ်လၢ Swiss နီၤ ကိးဝဲဒၣ်လၢအဝဲဒၣ် Swiss drone နီၤ ခီပညီ drone တကလုာ်န့ၣ် မ့ၢ်ဝဲဒၣ် drone လၢပယီၤတဲဝဲ သင်္ခါ drone ခီပညီလဲၤဒီးလီၤတဲာ်ဒီးပိၢ်လီၤဒ်န့ၣ်နီၤ တမ့ၢ်လၢ ဟဲယူၤတၢ်တဖၣ်ဖီတၢၤလီၤ မ့ၢ်ပိၢ်ဒံးမး လၢယူၤလီၤထံၣ်အီၤဒီးပိၢ်ဒ်န့ၣ် drone လွံၢ်ဘ့ၣ်န့ၣ် ဘၣ်တၢ်ဟဲတၢၤလီၤဝဲဒၣ်ဖဲ KNU KNLA သုးဝဲၤလီၢ်ခိၣ်သ့ၣ် အဝဲအကပၤတၢ်လီၢ်ဖဲန့ၣ်မ့ၢ်နီၤ တၢ်ဂ့ၢ်တခါ ဒီးတၢ်ကစီၣ်ခံခါတခါဒ်န့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်လၢကိးဝဲဒၣ်လၢ ရှမ်းကန်းသဝီကပၤနီၤ လၢ အဝဲဒၣ်ပဲခူတကပၤန့ၣ် ပသ့ၣ်ညါဝဲဒၣ်ဖဲယ့တခါ တၢ်သမံသမိးအဂ့ၢ်န့ၣ် KNLA ဒီး PDF နုာ်လီၤခးဝဲဖဲန့ၣ်အဃိ သုးမီၤစိရိၤသံဝဲယဲၢ်ဂၤ ဒီးဘၣ်ဒိဝဲခံဂၤဒီးတၢ်မၤန့ၢ်ဝဲဒၣ်တၢ်စုကဝဲၤဖဲန့ၣ် အဝဲဒၣ် ယဲၢ်ခိၣ် ပသ့ၣ်ညါဝဲဒ်န့ၣ် ဒီးမ့မ့ၢ်လၢ အဝဲမုၣ်ကီးတခါန့ၣ် ပသ့ၣ်ညါလၢကမျၢၢ်ဘၣ်ဒိစ့ၢ်ကီးခံဂၤမ့ၢ်နီၤ ဒီးတၢ်ကစီၣ်အလီၢ်ခံကတၢၢ်တခါဒ်န့ၣ် ကမ့ၢ်ဝဲဒၣ် BGF 1003 မ့ၢ်နီၤ BGF 1003 အသုးရ့ၣ်န့ၣ် အိၣ်ဆီလီၤသးလၢ အဝဲကချ့ၣ်ကီၢ်စဲၣ်အပူၤန့ၣ် ပသ့ၣ်ညါဝဲဒၣ်လၢ BGF 1003 အသုးရ့ၣ်ဝဲၤလီၢ်ဒီးခဲလၢာ်န့ၣ် KIA ကဆ့ၣ်ထီၣ်မၤန့ၢ်ဝဲဒၣ်ခဲလၢာ်ခဲဆ့လံန့ၣ်လီၤ. အဝဲန့ၣ်တၢ်ကစီၣ်လီၢ်ခံကတၢၢ်တခါ ဒီးတၢ်ကစီၣ်န့ၣ် ပကလဲၤဆိဝဲဒၣ်တခါဝံၤတခါမ့ၢ်နီၤ တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲတၢ်ဂ့ၢ်န့ၣ် page တဘျုးခါညါ သနာ်က့ ယဃုကွၢ်ဝဲတၢ်ကစီၣ်တခါဘၣ်တခါဒီးတၢ်ကွဲးလၢအလီၤတံၢ်အီၤဒ်န့ၣ် အဝဲဒၣ်အိၣ်ဝဲဒၣ်လၢပသ့ၣ်ညါလၢ ကညီကွဲၤလ့လိၤသန့န့ၣ် ကွဲးဝဲဒၣ်လီၤတံၢ်ယ့ၤ ဒီးလၢ တၢ်ကစီၣ်အဂၤန့ၣ် ကွဲးဝဲလီၤတံၢ်ဒီးတၢ်ဂ့ၢ်သ့ၣ်တဖၣ်န့ၣ် ယဃုကွၢ်တခါတခါဝံၤခဲလၢာ်မးဒီး ယဆဲးဘၣ်ဂီၢ်ထီၣ်က့ၤဒ်န့ၣ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်ခိၣ်တီန့ၣ်မ့ၢ်ဒ်အံၤ KNU စုဒုၣ်စုတီၤဖီလာ်လၢအမ့ၢ်ဝဲဒၣ် KNLA ပသ့ၣ်ညါလၢကညီဒီကလုာ်စၢဖှိၣ်ကရၢ စုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အသုးဝဲၤလီၢ်ခိၣ်သ့ၣ် ဖဲမၤနၢၤပျီလီၤဝံၤအလီၢ်ခံဒီး ဘၣ်တၢ်က့ၤပာ်အီၤဖဲပသ့ၣ်ညါလၢအမ့ၢ်ဝဲဒၣ် သ့ၣ်ဘ့ၣ်ထၣ်အံၤန့ၣ် ဖဲသုးက့နွံဝဲၤလီၢ်စ့ၢ်ကီးလီၤ. လၢအပူၤကွံာ်န့ၣ် အိၣ်လၢသုးက့နွံစ့ၢ်ကီးလီၤ. ခဲအံၤဒ်ဒီး ဘၣ်တၢ်က့ၤသုးထီၣ်က့ၤအီၤလၢ သုးမွဲအကပၤလၢတကဲးဒ်န့ၣ်မ့ၢ်နီၤ ဒီး ဘၣ်တၢ်လဲၤတၢၤလီၤဝဲဒၣ်ဒီး ဘၣ်တၢ်လဲၤတၢၤ ခီပညီန့ၣ် drone လဲၤယူၤနုာ်လီၤ တၢ်လဲၤတၢၤလီၤန့ၣ် drone လဲၤနုာ်လီၤယူၤလီၤပိၢ်ဝဲဒၣ် ဘၣ်တၢ်လဲၤနုာ်လီၤ တၢၤလီၤဝဲဒၣ် drone လၢအမ့ၢ်ဝဲဒၣ် drone လၢ အတူၢ်သံသး ပှၤတူၢ်သံသးဒ်လီၤတဲာ်ဒီးပိၢ်တဘျီဃီဒ်န့ၣ်မ့ၢ်နီၤ အဝဲဒၣ် လွံၢ်ဘ့ၣ် ဆၢကတီၢ်ဖဲလါအီးကထိဘၢၣ် 22 သီ 2024 အနံၤ တၢ်လီၢ်ဖဲ KNU KNLA သုးက့နွံဟီၣ်ကဝီၤ သ့ၣ်ဘ့ၣ်ထၣ်လၢအမ့ၢ်ဝဲ KNLA သုးဝဲၤလီၢ်ခိၣ်သ့ၣ် အဝဲ ဆၢကတီၢ်ဖဲကဘၣ်ဝဲဒၣ်ဖဲ ဂီၤခီ အနၣ်ရံၣ် 10, 15 မံးနံးအဆၢကတီၢ်န့ၣ် တဲဝဲဒၣ် ဘၣ်တၢ်လဲၤတၢၤလီၤဝဲဒၣ် drone လွံၢ်ဘ့ၣ်ဖဲန့ၣ်န့ၣ်လီၤ. လီၤဝဲဒၣ်လၢဟီၣ်ကဝီၤ အဝဲသုးဝဲၤလီၢ်အကပိာ်ကပၤဖဲန့ၣ်န့ၣ်လီၤ. တၢ်ဟဲတၢၤလီၤဝဲဒၣ် drone မ့ၣ်ပိၢ်ဖဲ KNLA သုးဝဲၤလီၢ်ခိၣ်သ့ၣ်အကပၤဘျီဝဲအံၤန့ၣ် မ့ၢ်ဝဲဒၣ် drone အကလုာ်လၢအမ့ၢ်ဝဲဒၣ် Suicide drone ခီပညီ drone တခါအံၤန့ၣ် လၢလီၤတဲာ်ဒီးပိၢ်လီၤ. တမ့ၢ်လၢပှၤလဲၤဆီၣ်ရူဒီးတၢၤလီၤကျိချံဒီးဟဲက့ၤဒ်န့ၣ်တမ့ၢ်ဘၣ်. ခဲဘၣ်တၢ်သူဝဲဒၣ်ဒ်သိးလၢပမ့ၢ်တဲ Ukraine တၢ်ဒုးမ့ၢ်ဂ့ၤ Iran တၢ်ဒုးမ့ၢ် သုကထံၣ်လၢအဒ့န့ၣ် အိၣ်ဝဲဒၣ်သၢဘ့ၣ်လွံၢ်ဘ့ၣ်, အအိၣ်အဒိၣ်တကလုာ်ဆံးတကလုာ်မ့ၢ်နီၤ. တၢ်လၢ Suicide drone န့ၣ် အခီပညီလၢအဒိၣ်တဖၣ်န့ၣ် လဲၤဒ်သိး rocket လီၤ. သနာ်က့တၢ်ခါအံၤလၢအဆံးတကလုာ်, အဆံးတကလုာ်နာ်က့ဖးန့ၢ်လီၤမ့ၢ်နီၤ. အဝဲလီၤတဲာ်ဝဲလွံၢ်ဘ့ၣ်ဖဲန့ၣ် ခီပညီလီၤတဲာ်ဒီးပိၢ်ဖးလီၤ. အဝဲတမ့ၢ်လၢက့ၤကဒါဘၣ်ဒ်န့ၣ် လွံၢ်ဘ့ၣ်န့ၣ်လီၤ. တဲဝဲဒၣ် ဘၣ်ဟးဂီၤဝဲဒၣ်တၢ်သူၣ်ထီၣ်တဖျၢၣ် အဝဲခီပညီန့ၣ် မ့ၣ်ပိၢ်လီၤတဲာ်ဘျီဝဲအံၤန့ၣ် ဘၣ်ဟးဂီၤဝဲဒၣ်တၢ်သူၣ်ထီၣ်ဘှီထီၣ်တဖျၢၣ်လၢ အအိၣ်ဝဲဒၣ်ဒီးတဘူးတယံၤဒီးအဝဲဒၣ် ခီပညီသုးဝဲၤလီၢ်အတၢ်လီၢ်လၢပှၤမၤဝဲတၢ်အိၣ်ဖှိၣ်တၢ်လီၢ်တၢ်ကျဲဖဲန့ၣ်ဘၣ်န့ၣ်လီၤ. တဲဝဲဒၣ် တၢ်ဟဲတၢၤလီၤဝဲ drone မ့ၣ်ပိၢ်ဒီး အဝဲ တၢ်ဟဲတၢၤလီၤဝဲ drone ဒီး မ့ၣ်ပိၢ်တၢ်လီၤတဲာ်ပိၢ်ဖးဝဲအံၤန့ၣ် မ့ၢ်ဝဲဒၣ်သုးမီၤစိရိၤအသုးရ့ၣ်သုးထံး အသုးကလၢၤတၢ်လီၢ်ဖဲလဲၣ်န့ၣ် တၢ်တသ့ၣ်ညါဝဲလီၤတံၢ်ဒံးဘၣ်. တၢ်ဟး တၢ်တသ့ၣ်ညါလီၤတံၢ်ဒံးဘၣ်, တၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ်ဒုး အတအိၣ်ဘၣ်, တၢ်သံတၢ်ပှၢ်ဒုးပတီၢ်ဒုးတအိၣ်ဘၣ်, ဘၣ်ဆၣ်သနာ်က့န့ၣ် တၢ်သ့ၣ်ညါဝဲဒၣ်လၢကမျၢၢ်ဘၣ်ဒိဝဲဒၣ်ခံဂၤန့ၣ်လီၤ. တဲဝဲဒၣ် ခီဖျိ drone တဖၣ်ဟဲယူၤလီၤတဲာ်ပိၢ်ဖးအဃိ တၢ်လီၢ်ဟီၣ်ကဝီၤဖဲ သုးဝဲၤလီၢ်ခိၣ်သ့ၣ်အကပိာ်ကပၤန့ၣ် ဒူဖိသဝီဖိ ပှၤဟီၣ်ကဝီၤဖိတနီၤ ဘၣ်ယိၣ်ဘၣ်ဘှီတၢ်ဒီး စးထီၣ်သုးလီၢ်သုးကျဲ သုးတဒၢကွံာ်အသး ဒီးခီဃီၤဆူကၠီၣ်တဲၣ်ကီၢ်တကပၤအိၣ်ဝဲဒၣ်န့ၣ်လီၤ. စးထီၣ်လၢသုးမီၤစိရိၤဟံးထီၣ်တၢ်စိတၢ်ကမီၤ ဖဲ 2021 တုၤဃီၤဝဲဒၣ်လၢ 2024 နံၣ်အတီၢ်ပူၤအံၤ ထီၣ်ဘးဝဲ 4 နံၣ်ဘူးတုၤအံၤန့ၣ် အတီၢ်ပူၤန့ၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ကီၢ်ရ့ၣ်နွံဘ့ၣ်သုးက့နွံဘ့ၣ်အပူၤ တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လၢတၢ်လီၢ်အါတီၤ. ဘၣ်ဆၣ်သနာ်က့ ဆၢကတီၢ်ခဲအံၤ KNLA သုးဝဲၤလီၢ်ခိၣ်သ့ၣ် ဘၣ်တၢ်ဟဲဒုးဝဲဒၣ်ဒီး drone အဆိကတၢၢ်တဘျီန့ၣ်လီၤ. တဲဝဲဒၣ် KNLA သုးဝဲၤလီၢ်ခိၣ်သ့ၣ် ဘၣ်တၢ်ဟဲဒုးဝဲဒၣ်ဒီး drone အဆိကတၢၢ်တဘျီန့ၣ်လီၤ. Drone ဟဲလီၤတဲာ်ဘျီဝဲအံၤန့ၣ် ခဲလၢာ်န့ၣ် လွံၢ်ဘ့ၣ်န့ၣ်လီၤ. ဘၣ်ဆၣ်သနာ်က့ ပှၤတၢ်ပၢၢ်ဆၢသိၣ်မှံၤသုးလၢအဟူးဂဲၤပာ်ဖှိၣ်အသးဒီး KNLA သုးက့နွံတဖၣ်တကပၤဃီစံးဝဲဒၣ် လၢတၢ်ကဘၣ်ကတဲာ်ကတီၤထီၣ်ဒုးယၤဂ့ၢ်ဝီအသီအဂီၢ်န့ၣ် KNU တၢ်ဘူၣ်ဘၣ်ရၤလီၤတအိၣ်နီတမံၤဒံးဘၣ်. ဘၣ်ဆၣ် ဆၢကတီၢ်ခဲအံၤ ဘၣ်ဃးတၢ်ဖံးတၢ်မၤ ဒီးရူတ့ဒီးကၠိတဖၣ်န့ၣ် ဖဲဟီၣ်ကဝီၤဖဲန့ၣ် ဘၣ်တၢ်ပတုာ်ကွံာ်အီၤတစိၢ်တလီၢ်လံန့ၣ်လီၤ. အဝဲန့ၣ်သုနၢ်ပၢၢ်ကရှဲလီၤမ့ၢ်နီၤ. အဝဲန့ၣ်မ့ၢ်ဝဲတၢ်ကစီၣ်တၢတခါ, ဒီးပကလဲၤကဒီးဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤခံခါတခါန့ၣ် လၢ ရှမ်း ကိးဝဲဒၣ် ရှမ်းကန်း သဝီကပၤ လၢအမ့ၢ်ဝဲယ့ ကိးဝဲဒၣ်လၢယ့တခါနီၤ, အဝဲယ့တခါ တၢ်သမံသမိးသုးကလၢၤန့ၣ် KNLA ဒီး PDF နုာ်လီၤခးဝဲအဃိ သုးမီၤစိရိၤသံဝဲယဲၢ်ဂၤဒီး ဘၣ်ဒိဝဲဒၣ်ခံဂၤ တၢ်မၤန့ၢ်ဃုာ်ဒီးစုကဝဲၤန့ၣ်လီၤ. ဆၢကတီၢ်ဖဲလါအီးကထိဘၢၣ် 22 သီ 2024 အနံၣ် ကဘၣ်ဝဲဒၣ်ဖဲဂီၤခီ 5 နၣ်ရံၣ်အဆၢကတီၢ် KNLA ဒီး PDF တဖၣ်ပာ်ဖှိၣ်ထီၣ်အသးဒီးနုာ်လီၤခးဝဲ သုးမီၤစိရိၤဖဲပဲခူကီၢ်ခီ ဝီကီၢ်ဆၣ် လၢအမ့ၢ်ဝဲ ရှမ်းကန်း သဝီအကပၤ လၢကိးဝဲဒၣ်ယ့တခါ သုးမီၤစိရိၤတၢ်သမံသမိးအဂ့ၢ်ဖဲန့ၣ်န့ၣ်လီၤ. တၢ်နုာ်လီၤခးဘျီဝဲအံၤ သုးမီၤစိရိၤသံဝဲဒၣ်ယဲၢ်ဂၤ ဘၣ်ဒိဝဲခံဂၤဒီး သုးမီၤစိရိၤအပှၤဘၣ်မူဘၣ်ဒါလၢအဟူးဂဲၤဖဲ ဂ့ၢ်တၢ်သမံသမိးတဖၣ်န့ၣ် ဃ့ၢ်ပူၤဖျဲးကွံာ်အသးဒီးသုးဖိအဂၤသ့ၣ်တဖၣ်န့ၣ်လီၤ. တၢ်ဒုးဘျီဝဲအံၤ တၢ်မၤန့ၢ်ဝဲသုးမီၤစိရိၤအကျိယဲၢ်ခိၣ်, ကျိသၣ်ဒၢခံဘ့ၣ်ဒီး ကျိချံ 50 ဖျၢၣ် လ့ကွးတခိၣ်, ချံကွးတခိၣ်ပၣ်ဃုာ်ဝဲ သုးမီၤစိရိၤတၢ်သမံသမိးဂ့ၢ်ဖဲယ့တခါအံၤန့ၣ် ထီဘိန့ၣ် တဲဝဲဒၣ် ဖီၣ်ဝဲပှၤကမျၢၢ် သိလ့ၣ်စဲးကၢၤသ့ၣ်တဖၣ်ဒီး တဲဝဲဒၣ်မ့ၢ်နီၤ သိလ့ၣ်စဲးကၢၤသ့ၣ်တဖၣ်ဒီး ဃ့အီၣ်လီၤဝဲကျိၣ်စ့ တကးဘၣ်ပှၤလၢအကူၣ်လဲၤမၤကၤဘၣ်ဃးသဝီဖိကူၣ်လဲၤမၤကၤကျီၢ်ပနၢ်သ့ၣ်တဖၣ်စ့ၢ်ကီးန့ၣ် ဖီၣ်ဝဲဃ့အီၣ်ဝဲကျိၣ်စ့အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆၢကတီၢ်ဖဲအပူၤကွံာ် လါအ့ဖြ့ၣ်မ့ၢ်နီၤ, sorry, လါအ့ဖြ့ၣ် 2023, လါအ့ဖြ့ၣ် 23 သီ 2024 အနံၣ်န့ၣ် ဖဲဝီကီၢ်ဆၣ်နာ်က့နီၤ တပျ့ၤကၤသဝီနီၤ လၢအမ့ၢ်ဝ့ၢ်တကူၣ်ဒီးမီၣ်လမၠဲၣ် သိလ့ၣ်အကျဲမုၢ်ခိၣ်တၢ်သမံသမိးဂ့ၢ် ဒီးတဲဝဲဒၣ်နီၤ အဝဲဒၣ် ပသ့ၣ်ညါစ့ၢ်ကီးလၢကၠဲၣ်ထိၣ်ကီၢ်ဆၣ်မုၢ်ပလ့နီၤ လၢအဝဲဒၣ်စ့ၣ်တီတဒါ အသီတကပၤန့ၣ် သုးမီၤစိရိၤတၢ်သမံသမိးအဂ့ၢ်နာ်က့ ဘၣ်တၢ်လဲၤတၢၤလီၤဝဲဒီး drone မ့ၣ်ပိၢ်ဖဲန့ၣ်အခါန့ၣ် မီၤစိရိၤသုးသံတ့ၢ်ဝဲဖဲန့ၣ်လွံၢ်ဂၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ, ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၢ်ခံကတၢၢ်တခါ, တၢ်ဂ့ၢ်တၢ်ကျိၤအလီၢ်ခံကတၢၢ်တခါန့ၣ် BGF 1300 အသုးရ့ၣ်မ့ၢ်နီၤ, အဝဲမ့မ့ၢ်လၢထီၣ်လၢ 10 20 ဘၣ်န့ၣ် အါတက့ၢ်အိၣ်လၢကညီကီၢ်စဲၣ်, လၢ 1300 အသုးရ့ၣ်အီၤဒ်န့ၣ် အိၣ်သူၣ်လီၤအသးလၢကခ့ၣ်ကီၢ်စဲၣ်လၢန့ၣ် ဒီးတၢ်သ့ၣ်ညါလၢ ကခ့ၣ်တၢ်သဘျ့သုးမုၢ်ဒိၣ်ထီၣ်မၤန့ၢ်ဝဲဒၣ်န့ၣ်လီၤ. ကခ့ၣ်ကီၢ်စဲၣ်လၢအမ့ၢ်ဝဲဒၣ် ကၣ်ပတံနီၤ ကိးဝဲဒၣ်လၢကၣ်ပတံနီၤ ကၣ်ပတံဝ့ၢ်အကပၤ, သုးမီၤစိရိၤစုဒုၣ်စုတီၤဖီလာ်ကီၢ်စဲၣ်သုးပၢၤကီၢ်ဆၢလၢအမ့ၢ်ဝဲ BGF နီၤ ခီပညီန့ၣ် ပြည်နယ် နယ်ခြားစောင့်တပ် မ့ၢ်နီၤ, လၢကရင်ပြည်နယ် ဟီဒီးအိၣ်ဒီးဒူၣ်မ့ၢ်နီၤ, အဃိန့ၣ် လၢကချင်ပြည်နယ် အဝဲ နယ်ခြားစောင့်တပ် BGF လၢအမ့ၢ်ဝဲ 1300 နီၤ, BGF လၢအက့ၤပာ်ဖှိၣ်မၤသကိးက့ၤတၢ်ဒီး အဝဲ ကလုာ်န့ၣ် အိၣ်ဝဲဒၣ်ဖဲကရ့ၣ်နံၤတဖုလီၤ. ကရ့ၣ်နံၤ BGF န့ၣ် ပသ့ၣ်ညါလၢက့ၤမၤသကိးတၢ်ဒီးအဝဲ ကရ့ၣ်နံၤသုးမုၢ်ဒိၣ်ခဲလၢာ်လီၤ. မ့မ့ၢ် BGF လၢအဂၤသ့ၣ်တဖၣ်လၢ ကညီကီၢ်စဲၣ်ပူၤမ့ၢ်ဂ့ၤ တဖၣ်န့ၣ်အီၤဒ်န့ၣ် အဝဲမၤတၢ်တၢ်ဒ်န့ၣ်မ့ၢ်နီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ် BGF လၢကခ့ၣ်တပၤ, BGF လၢကခ့ၣ်တပၤ 1300 အသုးရ့ၣ်ဝဲၤလီၢ်န့ၣ် KIA ထီၣ်မၤန့ၢ်ဝဲဒၣ်န့ၣ်လီၤ. တဲဝဲဒၣ် တၢ်လီၢ်လၢအအိၣ်စီၤစုၤယံၤဝဲဒၣ်ဒီး တဲဝဲဒၣ် ကၣ်ပတံနီၤ ကၣ်ပတံအဝ့ၢ်နွံမံးလးလၢအမ့ၢ်ဝဲဒၣ် ရှဲကၠဲနီၤ ရှဲကၠဲသဝီန့ၣ် BGF 1300 အသုးရ့ၣ်ဝဲၤလီၢ်စခါန့ၣ် ဆၢကတီၢ်ဖဲလါအီးကထိဘၢၣ် 21 သီ 2024 ဟါခီအဆၢကတီၢ်န့ၣ် KIA ထီၣ်မၤန့ၢ်ဝဲခဲလၢာ်ခဲဆ့န့ၣ်လီၤ. ဆၢကတီၢ်ဖဲပူၤကွံာ်လါအီးကထိဘၢၣ် 18 သီ 2024 အနံၣ်အခါနာ်က့ KIA ထီၣ်မၤန့ၢ်တ့ၢ်ဝဲဒၣ် ပၢဝီၣ်အဝ့ၢ် သုးမီၤစိရိၤအသုးကလၢၤတဖၣ်ဝံၤ လၢခံ 3 သီတနံၤန့ၣ် ဘၣ်တၢ်ထီၣ်ခးကဒါဝဲ BGF 1300 အသုးရ့ၣ်ဝဲၤလီၢ် ခဲဝဲၤလီၢ်ဒီး KIA မၤန့ၢ်ဝဲခဲလၢာ်ခဲဆ့န့ၣ်လီၤ. လၢတၢ်ဒုးဘျီဝဲတနွံအတီၢ်ပူၤန့ၣ် KIA မၤန့ၢ်ဝဲသုးကလၢၤသ့ၣ်တဖၣ်အံၤဒီး တၢ်စုကဝဲၤခဲလၢာ်ခဲဆ့န့ၣ် အဒိၣ်အဆံးခဲလၢာ်န့ၣ် 500 ဘျဲၣ်န့ၣ်လီၤ. တဲဝဲ အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤ တၢ်ကစီၣ်လၢအလီၢ်ခံကတၢၢ်တခါတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ်ဟူးဂီၤလၢအံၤကိးဂၤဒဲးမ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤလီၤတိၢ်လီၤဆီဒုတအိၣ်ဒိၣ်ဒိၣ်မုၢ်မုၢ်ဒံးဘၣ်. မ့ၢ်လီၤတိၢ်လီၤဆီမ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုဆီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုန့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲးတက့ၢ်. တၢ်ဘျုး.